မ့ၢ်တနံၤအံၤန့ၣ် ပနၢ်ဟူဝဲဒၣ်သုးခိၣ်စးလီထီၣ်န့ၢ်ဝဲဒၣ်ပယီၤတၢ်လီၢ်တခါ, အဃိန့ၣ် နတဲဒုးသ့ၣ်ညါပှၤတၢ်ဂ့ၢ်တစဲးဖိမး, လၢသုလဲၤထီၣ်န့ၢ်တၢ်လီၢ်ဖဲလဲၣ်ဒီး သုန့ၢ်ဝဲဒၣ်ဒုၣ်ဒါ အတၢ်ဖိတၢ်လံၤတၢ်မနုၤသ့ၣ်တဖၣ်လဲၣ် နတဲပျဲဝဲဒၣ်မး. ပရှဲဒုၣ်ဒါတၢ်လီၢ် လၢပှၤခးပူၤဝဲခံကတၢၢ်တၢၢ် ပဟဲရှဲအတၢ်လီၢ်ကနီၤ. မ့ၢ်တၢ်လီၢ်ဖဲလဲၣ်တီၤလဲၣ်. ဖဲအံၤဒီးဖဲ ချၢၣ်ကျိဒီးဘျုးဒိၣ်အဘိးစ့ၤ. နကတဲပျဲဝဲဘၣ်ဃးလၢ အဝဲ ခဲခဲအံၤဒုး ဒုၣ်ဒါတၢ်ဟူးတၢ်ဂဲၤန့ၣ် အိၣ်မၤသးဒ်လဲၣ်. ပထံၣ်ဝဲလၢခဲခဲအံၤဒုး နဟူးဂဲၤဝဲဒၣ်ဖးအါဖိညါလၢ သုးက့ဃုတကပၤန့ၣ် ခဲခဲအံၤပထံၣ်ဝဲဒၣ်လၢနစးထီၣ်ဟူးဂဲၤလံမး လၢတၢ်ဂ့ၢ်သ့ၣ်တဖၣ်န့ၣ်ဖီခိၣ်န့ၣ်. မ့ၢ်မ့ၢ် ဒုၣ်ဒါန့ၣ် အထီၣ်တလၢလၢပဖီခိၣ် လၢဖီလာ်ဒူၣ်ဒုး လၢကဟဲထီၣ်ဒုးတထံၣ်ဖျါဒံးဘၣ် အိၣ်ခိးဒုးအိၣ်ခိးဘျီအခိၣ်ယံၤမး. မ့မ့ၢ်လၢတၢ်ဖီခိၣ်ဒူၣ်န့ၣ် သံကနီၤဒါဒီး ယမိၢ်ပှၢ်ဒီး အဝဲသ့ၣ်ခးလဲလိာ်လံဘၣ်နီၤ ဒီးယမိၢ်န့ၣ်. အတၢ်ဟူးဂဲၤအါထီၣ်ယၤ ပှၤဟူးဂဲၤဖဲန့ၣ် ပယီၤသုးမုၢ်ဒိၣ်ဖဲလဲၣ်တဖုလဲၣ် ဂဲၤတၢ်မၤဖဲလဲၣ်. ပယီၤန့ၣ် အိၣ်ဒၣ်လၢလဲၤထီၣ်ဝဲဒၣ် 560 ဒီး အဒုးခံဒူၣ်သၢဒူၣ်ပာ်ဖှိၣ်သးဖဲ အလဲၤထီၣ်ဖဲမဟါတဟါ ဖဲပှၤခး ပခးဖဲလၢပတၢ်ဖီလာ်တတီၤ ဖဲအံၤတတီၤဝံၤ အလဲၤထီၣ်ဒီး လၢတၢ်ဖီခိၣ်န့ၣ် ပှၤခးက့ၤ အဒုးလၢတၢ်ဖီခိၣ်န့ၣ် တလၢလၢၤ မ့ၢ်တၢ်ဘုးစ့ၤဒုးကဲအါထီၣ်ဒုးတအိၣ်ဒံးဘၣ်နီၤ လၢတၢ်ဖီလာ် န့ၣ် ကဲပှၤခးကတၢၢ်ကတၢၢ်. ဘၣ်မနုၤဃိလဲၣ် ဖဲမုၢ်ဂီၤဒီး ပထံၣ်ဝဲဒၣ်လၢပှၤပာ်လီၤဝဲလၢတၢ်အိၣ်မူပူၤန့ၣ်လၢ နလဲၤသ့ဝဲဒၣ်ဒုၣ်ဒါ အကျိချံပှၤသၣ်အဃိန့ၣ် ပဆိကမိၣ်သးလၢနလဲၤထီၣ်န့ၢ်တၢ်လီၢ်တတီၤဖိဧါ ဆိကမိၣ်န့ၣ်အဃိ. ပတထီၣ်ဘၣ်နီၤ ပတထီၣ်ဝဲဒၣ် ပဟဲရှဲတၢ်လီၢ် ရှဲက့ၤတၢ်လီၢ်လၢ အကၠိၣ်ဒုးထံၣ် ဃုဖုနုဖုထံၣ်အကၠိၣ်ဖဲန့ၣ် နအုၣ်အလၢာ်လံ. အဝဲသ့ၣ်နာ်က့တဟဲစ့က့ၤအပှၤအံၤမး နဟဲစ့ဝဲဘူၣ်ပျဲလၢ စ့ဝဲတလၢာ်လၢၤဘၣ် သတးနတၢ် ပှၤခးဖဲသံ 71 ဂၤညါဒီး အက့ၢ်ဂ့ၤန့ၣ် 100 ဘျဲၣ်ညါဖဲ အဘၣ်ဒီးတဲးမံမး ပှၤဆီလီၤတဲးမံဝံၤမး ပှၤခးလံ အကံၣ်လၢဖဲန့ၣ် ဘိၣ်ဒီးဖဲန့ၣ်သံတကး. အဲၣ်ဒိးသံကွၢ်နၤတခါန့ၣ် အိၣ်တခါလၢ ဖဲအပူၤကွံာ်န့ၣ် ယထံၣ်ဝဲဒၣ် နၤလၢနမါဒီး အဝဲသုးခိၣ်စ့ဝါ လဲၤဟးအိၣ်သကိးဝဲဒၣ် အဝဲ DKBA သုးခိၣ်ကျၢၢ်ဘိးစတံတခါန့ၣ် တၢ်ဂ့ၢ်တၢ်မနုၤလဲၣ် နတဲဟ့ၣ်နီၤဟ့ၣ်ခီပှၤကသ့ဧါ. တၢ်ခါဝဲန့ၣ် ဖးယံာ်လံမး ကန့ၢ်တလါလီၤ ယလဲၤထီၣ်ဟးလၢဖုစ့ဝါအိၣ် န့ၣ် ယလဲၤထီၣ်န့ၣ် တဲနဖုဧၢ ယအဲၣ်ဒိးလဲၤထီၣ်ဟးလၢနအိၣ် ယတဲနဖုစ့ဝါန့ၣ် မ့ၢ်တၢ် စးထီၣ်ခဲအံၤဒီးခါဆူညါန့ၣ်မ့ၢ် ပကလဲၤကလီၤလိာ်သးကချၢဒ်တချၢဘၣ် သ့ၣ်ညါဘၣ်တၢ်အိၣ်သးဃၢဒီးပူၤပူၤလၢာ်လၢာ် ယအဲၣ်ဒိးလဲၤထီၣ်လၢနအိၣ် ပှၤမဲာ်တြီတြီဝဲနတၢ် နမဲာ်ဟံးအပှဲၤန့ၣ် ယကလဲၤထီၣ် အဝဲအိၣ်လၢထံဖီကီၢ် အဝဲဒၣ်န့ၣ် ထံဖီကီၢ်န့ၣ်ယံာ်တလၢ အဝဲဒၣ်ဟဲက့ၤလီၤထံၣ်ယၤဖဲစီၤစံမးန့ၣ် ယလဲၤဟးလၢအဝဲအိၣ်ဝံၤ ယကလီၤဒီးဝံၤဒီး အဝဲလဲၤဟးက့ၤလၢဖုစတံအိၣ် အကးဝဲဖုစတံန့ၣ် လၢစၢ်လၢအတၢ်လီၢ်ဖဲဖလူဖိန့ၣ်မး က့ၤအိၣ်က့ၤဝဲကသ့ဒံးဧါ မ့ၢ်နသုကျဲၤယါလဲၣ် အဝဲဒၣ်ဒီးအဖိအလံၤတဒူၣ်တၢ်ကစူၤလီၤလီၤ ဘၣ်ဟးအိၣ်လၢခဲကုာ်ခဲကျါ အဝဲနာ်က့ဒီးမၤတၢ်ဒီးမၤတၢ်လၢအဂ့ၤ ကဂုာ်ကစဲးလၢအဂ့ၤဆံးမး နသုဘၣ်ကွၢ်ဆိကမိၣ်န့ၣ်အဂီၢ်ဆံးမး လဲၤတဲဖီၣ်တၢ်ဂ့ၢ်ခါဝဲန့ၣ်မး. မ့ၢ်ဒီးအဝဲတဲက့ၤယါလီၤ အဝဲတဲလၢကကျဲၤန့ၢ်သုဧါ မ့တမ့ၢ်ဘၣ်ကသုးသုလီၢ်လၢဃၣ်ဃုာ်ယါန့ၣ်ဃီ. မ့မ့ၢ်တဲန့ၢ်ပှၤဒ်တဲဝဲဒၣ် 4 လါဘျဲဝဲအံၤန့ၣ် ယကက့ၤအိၣ်ဘၣ်က့ၤဖဲယတၢ်လီၢ်ဖဲဖလူဖိန့ၣ်မး မ့ၢ်ကညီတညီဒုးဘၣ်ကနၣ်ထံဧါမး. မ့ၢ်ဖဲနဖလူဖိအီၤဒုန့ၣ် ပယီၤသုးအိၣ်ဒံးဧါ. ပယီၤသုးတအိၣ်ဘၣ် အိၣ်ဝဲဒၣ်လၢအဝဲလဲၤပာ်လီၤဂာ်အပှၤဒူၣ်န့ၣ် လဲၤအိၣ်ဖဲန့ၣ်ဒံးဧါ လဲၤအိၣ်ဆိန့ၢ်လၢယလီၢ်မး ဒီးယက့ၤအိၣ်ဘၣ်က့ၤဖဲန့ၣ်လီၤ မၤမၤတဲဒီးပှၤဒုးယါန့ၣ်မး. နဲနၤဒုးနသးဆူၣ်လၢက့ၤအိၣ်ဒံးဧါ လၢတၢ်လီၢ်ဖဲဟီၣ်ကဝီၤဖဲန့ၣ်န့ၣ်. မ့ၢ်န့ၢ်ဒ်ပက့ၤအိၣ်ဝဲတၢ်လီၢ်ဖဲန့ၣ် ပအိၣ် သမူသကိးဒီးအါဟံၣ် ပှၤသ့ၣ်ညါပှၤအါဟံၣ်ဒီး နဟူးနဂဲၤညီကဲးဖိမး. အဃိန့ၣ် ပအဲၣ်ဒိးသ့ၣ်ညါထွဲဘၣ်ဃးလၢ အဝဲဒၣ်သုးခိၣ်စတံလၢနၤ တၢ်နၢ်ပၢၢ်လိာ်သး တၢ်နၢ်ပၢၢ်ထွဲလိာ်သးအိၣ်ထဲလဲၣ်မးနီၤ. တကီၢ်ခါတၢ်အိၣ်သးခဲမး နအဲၣ်ဒိးတဲဒုးသ့ၣ်ညါကမျၢၢ်တၢ်မံၤမံၤဒံးဧါ. လၢကမျၢၢ်ဝဲဒုး အိၣ်ဒၣ်ဒုးသ့ၣ်ညါသ့ၣ်နီၣ်လိာ်သးလၢတၢ်ထုကဖၣ်ပူၤ မ့ၢ်ကစၢ်ကဟုကယာ်ပှၤ ဒီးမ့ၢ်ဟ့ၣ်ပှၤတၢ်စိတၢ်ကမီၤ မ့ၢ်ကစၢ်လဲၤတၢ်ဒီးပှၤ ဒ်သိးပကမၤနၢၤဝဲဒၣ်ဒုၣ်ဒါ ကန့ၢ်လၢအဆူၣ်အချ့အဂီၢ် ဒ်သိးကမျၢၢ်သ့ၣ်ဒီး ကဟဲက့ၤအိၣ်ဘၣ်က့ၤလၢအဟံၣ်အဃီဒီးအသဝီ ကမၤအီၣ်ဖဲးအီၣ်မၤ ကဖဲးအီၣ်မၤအီၣ်ဘၣ်က့ၤ ဘျ့ဘျ့ဆှီဆှီမး.